ဂီၤနံၤဟါလၢအဂ့ၤ ယခိၣ်နၢ်သရၣ်သမါ ဖိမုၣ်ဖိခွါ သူၣ်စၢ်သးဘီၣ် ဒီးမုၣ်ကမဲဖိဃဲခဲလၢာ်နီၤ, တံၤသကိးလၢပှၤကညီဖိလၢဟီၣ်ခိၣ်ချၢခဲလၢာ် ယွၤဆိၣ်ဂ့ၤသုကိးဂၤဒဲးနီၤ, မၤဒိၣ်အီၣ်ဒိၣ်, မၤဆံးအီၣ်ဘၣ်ဒိၣ်, မ့ၢ်တမၤဘၣ်န့ၣ်က့ အီၣ်ဘၣ်ဒိၣ်ဒိၣ်လီၤ. မုၢ်တဂီၤအံၤ ယအဲၣ်ဒိးတဲဝဲဒၣ် မ့ၢ်ဂီၤကန့ၣ် တဲဝဲဒၣ်ဒီးသုးက့တၢပှၤဘၣ်မူဘၣ်ဒါ တၢ်အိၣ်သးတဂ့ၤဘၣ်, တၢ်အိၣ်သးတဖှံဂီၢ်မနုၤလီၤ. တခါ, ဒီးအဂၤတခါန့ၣ် လၢထံလီၢ်ကီၢ်ပူၤတၢ်ကစီၣ်, ထံလီၢ်ကီၢ်ပူၤန့ၣ် ပကိးလၢကီၢ်လါ, ပကီၢ်န့ၣ် ပကိးလၢကီၢ်ပယီၤလီၤ. ပှၤလၢခံဘျီန့ၣ် ထွံၣ်ဝဲဘီဆီခီလီၤ, ပကတဲန့ၣ် လၢခံဘျီကိးက့ၤလၢကီၢ်ပယီၤ, ဘျီပှၤကညီဖိန့ၣ် တသ့ၣ်ညါအီၤ ဖိကၠိလၢကံလၢခံတကၠိကိးက့ၤလၢပယီၤကီၢ်, နီၢ်နီၢ်န့ၣ် သ့ၣ်ညါဘၣ်သုဝဲကိးဂၤဒဲး ပယီၤန့ၣ်အကီၢ်တအိၣ်ဘၣ်, ပယီၤန့ၣ်အကီၢ်တအိၣ်ဘၣ်နီၤ. ပယီၤမ့ၢ်ဒၣ်ကလုာ်လၢဟဲထီၣ်တၢ်ဘၢၣ်စၢၤတဖုလီၤ. ဒီးဟဲပၢထံအီၣ်ကီၢ် ဟဲမၤနၢၤအီၣ်ဃီပှၤထူလံၤဖိလီၤ. ဒ်သိးနၢ်ပှၤပကဲပှၤထူလံၤဖိလီၤ. အဃိန့ၣ် တၢ်လၢယအဲၣ်ဒိးတဲခဲအံၤန့ၣ် ကီၢ်လါ, ကီၢ်လါ, ပပှၤကညီကိးလၢကီၢ်ပယီၤ, တမ့ၢ်ကီၢ်ပယီၤဘၣ်နီၤ. တၢ်လၢကီၢ်ပယီၤ သုမ့ၢ်လဲၤကိး သုမ့ၢ်အဲၣ်သုပှၤကလုာ်, သုမ့ၢ်အဲၣ်သုကစၢ်ထံတၢ်ကီၢ်န့ၣ် သုဘၣ်ကိးလၢကီၢ်ပယီၤ. တၢ်လၢကီၢ်ပယီၤန့ၣ် မ့ၢ်ဝဲဒၣ်ပယီၤလီၤ ပကီၢ်အဆိကတၢၢ် ပကီၢ်ပယီၤ. ဒီးမ့မ့ၢ်လၢ မံၤခံဖျၢၣ် ပကတဲလၢကီၢ်လါ, ကီၢ်ပယီၤအပူၤန့ၣ် ပကွၢ်ကၠိလီၤန့ၣ် ကီၢ်လါဟ့, နမ့ၢ်လဲၤထီၣ်လၢသီသံၣ်ပီၣ်ဂီၤခိၣ်, နမ့ၢ်လဲၤထီၣ်လၢနီၣ်ဘုဘီကစၢၢ်န့ၣ် နကွၢ်လီၤလၢတီအူန့ၣ် လါဟ့, ခုၣ်ယုၢ်, ဘှံးယုၢ်လီၤ. နကွၢ်ဝဲဒၣ်နီၣ်ဘုဘီအကစၢၢ် နီၣ်ဘုဘီပှၤက့ၤမူဒီးအကစၢၢ်ကပၤန့ၣ် အပှၤမူဒီးအကျိၤန့ၣ်အိၣ်ထံလ့လီၤ. ဒီးလါဟ့မးလီၤ. နကွၢ်န့ၣ် အကျိၤဖးဒိၣ်ဒီဘိလီၤ. သုမ့ၢ်လဲၤတုၤဘၣ်နီၣ်ဘုဘီကစၢၢ်န့ၣ် သုကထံၣ်ဘၣ်. အဝဲန့ၣ်ပတၢ်လီၢ်တၢ်ကျဲ အဝဲန့ၣ်ထူဝဲဘီထီခီလီၤန့ၣ် အဝဲန့ၣ်တၢ်လီၢ်တၢ်ကျဲကျါန့ၣ် နလဲၤထီၣ်လၢနီၣ်ဘုဘီကစၢၢ်ဒီခိၣ်န့ၣ်န့ၣ် နကဖးဘၣ်ပှၤကညီကျိာ်န့ၣ် နဃုလီၤလီၤတဘၣ်ဘၣ်. ကွဲးထံပယီၤကျိာ်လီၤ. ကွဲးထံပယီၤကျိာ်လီၤ. ယဲယလဲၤတဘျီ ယလဲၤကၠီခိၣ်ဝါ ယကွဲးလီၤယကစၢ်ကျိာ်လီၤ. ပှဲၤဒ်သ့ၣ်ညါဘၣ် တၢ်နဟးတၢ်လီၢ်လံပူၤလံပာ်ဖဲန့ၣ်ကျါဒၣ် လဲၤန့ၣ်လီၤ. ဒီးနီၣ်ဘုဘီလုၢ်ထံအလီၢ်ဒၣ် ကကွဲးလၢပှၤကညီကျိာ်လီၤ. နခဲဒုးယဆိကမိၣ်ခိၣ်စူၤတၢ်စူၤလီၤပိာ်ကၠီလံဧါ ဒၣ်ပှၤကွဲးဒီးပှၤကွဲးလၢ ကသံၣ်ထံ ကသံၣ်ထံဒီး အဝဲပလဲၤကွဲးလီၤလၢဟီၣ်ခိၣ်ဂီၤ ဟီၣ်ခိၣ်ဝါကျါန့ၣ် ဆိကမိၣ်လီၤပိာ်လီၤ. နီၢ်နီၢ်တလီၤသးမံသးမုာ်အီၤမး ကြၢးလၢဘၣ်ကွဲးလၢပကစၢ်ကျိာ်က့ၤ နာ်က့ဒီး လၢအပူၤတနီၤနီၤဒီးကွဲးမိၢ်ပှၤကညီကျိာ် လံာ်စီဆှံပှၤကညီကျိာ်အိၣ်, နလဲၤမ့ၢ်လဲၤလၢနီၣ်ဘုဘီကစၢၢ်န့ၣ် နကထံၣ်ဝဲဒၣ်တၢ်ကထုကဖၣ်ဒၢးဖိတဖျၢၣ်တဖျၢၣ်တဖျၢၣ်, နလၢအပူၤနထုကဖၣ်နဖးလံာ်စီဆှံ မုာ်တမး ခုၣ်ယူၢ်တမး, ယဲယလဲၤနုာ်လၢဘၣ်အပူၤ လၢဘါဘၣ်တၢ် သးကဆှီဒိၣ်မး နဃ့ဘါထုကဖၣ်နဃ့တၢ်န့ၣ်န့ၣ်လီၤ. တၢ်လၢလီၢ်ကီၢ်လၢနဃ့ဘၣ်န့ၣ်တပှၢ်တၢၢ်လီၤ. ပယီၤတဲဝဲလၢ ဆုတောင်းပြည့် မး နဃ့ဘါထုကဖၣ်တပှၢ်တၢၢ်န့ၣ်တပှၢ်တၢၢ်လီၤ. အဃိန့ၣ်ဒီး ယအဲၣ်ဒိးတဲကန့ၣ် ပထံပကီၢ်လၢပကိးလၢကီၢ်ပယီၤန့ၣ် တဘၣ်ကိးလၢကီၢ်ပယီၤတဂ့ၤနီၤ. ပမ့ၢ်ကိးလၢကီၢ်ပယီၤန့ၣ် ဒ်သိးလီၤပကီၢ်ဒီးပကစၢ်ပလဲၤဟ့ၣ်လီၤလၢပယီၤစု automatic လီၤ. ကီၢ်န့ၣ် ပကိးလၢကီၢ်ပယီၤ, ဒီးခံဖျၢၣ်ဖျၢၣ်န့ၣ် မ့ၢ်တကိးလၢကီၢ်ပယီၤ တၢ်ခိၣ်တလိာ်ကိးလၢကီၢ်လါ. အဃိခဲအံၤန့ၣ် ကီၢ်လါပူၤန့ၣ် ပပှၤကလုာ်လၢထံလီၢ်ကီၢ်ပူၤသုဘၣ်ဟ့ၣ်ဝဲတၢ်ကစီၣ် ဒီးပှၤသဲးဝါဃံသ့ၣ်တဖၣ်န့ၣ်, ပှၤသဲးဝါဃံသ့ၣ်တဖၣ် ကိးမုၢ်နံၤသံကိးမုၢ်နံၤလီၤ. အခဲအံၤန့ၣ် ဝါဃံသ့ၣ်တဖၣ်န့ၣ် အပှၤသုးဖိစံၣ်ဖျိး အသုးဖိစှၤလီၤ အသုးတအိၣ်လၢၤဘၣ်. အခဲအံၤန့ၣ် တၢ်ကလုၢ်သီၣ်ကဟးလူၤဖီၣ်သုအီၤ. အဃိန့ၣ် ပတံၤသကိးလၢကီၢ်လါအပူၤ ပတံၤသကိးလၢကီၢ်ပယီၤအပူၤန့ၣ် ဝံသးစူၤနီၤ ပလီၢ်သူၣ်ပလီၢ်သးနီၤ ပိာ်ခွါဖိသ့ၣ်တဖၣ်န့ၣ် ဟးတိၢ်ပျ့ၤတိၢ်ပျ့ၤတဂ့ၤဘၣ်ကဖီၣ်သုသုး, ဘၣ်မနုၤလဲၣ် ပယီၤသုးတအိၣ်ပာ်လၢကဖီၣ်သုးလၢၤအဘျီ အသုးတအိၣ်လၢၤဘၣ်. ပှၤတဟဲနုာ်လၢအသုးလၢၤဘၣ်. ဒီးခံထံၣ်တထံၣ်န့ၣ် အယၤ သဝီသးပှၢ် စးထီၣ်လၢသုးမီၤစိရိၤထီၣ်သဲအနၢ်န့ၣ် သဝီသးပှၢ်န့ၣ် ခဲအံၤန့ၣ် သဝီသးပှၢ်န့ၣ် ဟးထီၣ်ကွံာ်လၢမူဒါတၢ်ဖံးတၢ်မၤန့ၣ် ပှၤဘူးထီၣ်ဘၣ် 2000 လံ. သဝီသးပှၢ် ဘၣ်ဘၣ်ဘၣ်ဒါန့ၣ် ဟးထီၣ်ဘူးထီၣ်ဘၣ် 2000 လံ. ဘၣ်မနုၤလဲၣ် ကဲသဝီသးပှၢ်တဘူးလၢၤဘၣ်. ကဲသဝီသးပှၢ်န့ၣ် PDF ကျါနဲၣ်လီၤတၢ်ကလုၢ်လၢ ပှၤလၢအမၤတၢ်လၢသုးမီၤစိရိၤ ကဲသုးမီၤစိရိၤသဝီသးပှၢ်န့ၣ် တၢ်ကဘၣ်ရှဲအီၤခဲလၢာ်လီၤ. ရှဲဒီးထံၣ်လၢဖိ ရှဲလၢဖိ ထံၣ်လၢမါ ရှဲလၢမါ ထံၣ်လၢဝၤ ရှဲလၢဝၤအဃိန့ၣ် သဝီသးပှၢ်သ့ၣ်တဖၣ်န့ၣ် အိၣ်တၢ်ဘံၣ်တၢ်ဘၢတအိၣ်ဘၣ်. ဒီးမ့ၢ်ကဲသဝီသးပှၢ်စ့ၢ်ကီး ပှၤမ့ၢ်မၤသံန့ၣ် သုးမီၤစိရိၤသ့ၣ်တဖၣ်ဟံးမူဒါဟဲ ဒီသဒၢစၢၤတန့ၢ်ဘၣ်အဃိ အသ့ၣ်ညါအဃိန့ၣ် သုးသဝီသးပှၢ်သ့ၣ်တဖၣ်န့ၣ် ဟးထီၣ်ဘူးထီၣ်ဘၣ်လၢ ယဆိကမိၣ်ပှဲၤထီၣ် 2000 လံ. တၢ်လၢ October န့ၣ် တၢ်ကစီၣ်ဟးထီၣ်တဘျီလၢ 1000 ဘျဲၣ်လံ. ယဆိကမိၣ်ဆၢကတီၢ်က့ၤလီၤ ကထီၣ်ဘးလၢခံကလးဘျဲၣ်လံ အဃိန့ၣ် သုးမီၤစိရိၤန့ၣ်က့န့ၣ် ဟးတၢ်လီၢ်ဖဲလဲၣ်တတီၤန့ၣ် တဘံၣ်တဘၢလီၤနီတပူၤလၢၤဘၣ်. လဲၤတပူၤသံတပူၤသံလီၤ. ဒဲဘူးဒဲးဘးလံ, ဒဲဘူးဒဲးဘးလၢမုၣ်ကမဲဖိဃဲ, ဒဲဘူးဒဲးဘးလၢထံဖိကီၢ်ဖိ, ဒဲဘူးဒဲးဘးလၢတၢ်ဘူၣ်တၢ်ဘါတၢ်ဆိၣ်အီၤထုအီၤတၢ်ဃ့ဘါထုကဖၣ်လီၤန့ၣ် လဲၤတပူၤသံတပူၤသံလီၤ. ဟဲလၢပှၤကညီကီၢ်သံ လဲၤကဆဲးကီၢ်သံအဃိန့ၣ် ပှၤလၢအသံသ့ၣ်တဖၣ်န့ၣ်န့ၣ် မ့ၢ်ပှၤနါစံၣ်နါစိၤဒ်သိးသုးမီၤစိရိၤအတပိာ်ကျိၤပိာ်ကျဲထုးထီၣ်ဝဲလၢထီၣ်ပူၤ ပှၤလီၤဃိာ်ပူၤ တၢ်ကျါန့ၣ်သူအီၤအံၤမ့ၢ်အတၢ်လဲၤတၢ်မဲာ်ညါသံ တပာ်လုၢ်ပှ့ၤတၢ်နီတမံၤဘၣ်. အဃိန့ၣ်ဒီး ပှၤအိၣ်လၢကီၢ်ပယီၤဖိသ့ၣ်တဖၣ် ကီၢ်ပယီၤဖိသ့ၣ်တဖၣ်စ့ၢ်ကီးဒီး အဝဲသ့ၣ်တဖၣ်န့ၣ် ပကတဲဒ်လဲၣ် လၢတၢ်ဖံးအီၣ်မၤအီၣ်အကျိၤအကျဲတအိၣ်နီတပူၤလၢၤဒီး ဃုထၢကျဲတဘၣ်အဃိန့ၣ် ကဘၣ်တူၢ်လိာ်ဝဲဒၣ် သုးမီၤစိရိၤသ့ၣ်တဖၣ်အသုး, မ့ၢ်ကဲသုးမးဒီး ဟံၣ်ဖိဃီဖိအိၣ်ဘၣ်မုာ်စဲး, မ့ၢ်ကဲသုးမးဒီး အမိၢ်အပၢ်သ့ၣ်တဖၣ်ဒီး အဝဲတၢ်တမၢမၤနၢၤဘၣ်ဒ်န့ၣ်ဧါ. ဘၣ်ဆၣ်န့ၣ် တုၤလၢနသံပှၤသဲးလီၤ, ပှၤသဲးလီၤ, ပှၤသဲးနမိၢ်နပၢ်နပုၢ်ဝဲၢ်ယါလီၤ. အဃိန့ၣ်န့ၣ် အဂ့ၤကတၢၢ်န့ၣ် သုးမီၤစိရိၤဝါဃံန့ၣ် မ့မ့ၢ်သုးကညီလိၤလိၤန့ၣ် ကွၢ်လိ BGF တဂ့ၤနီၤ. မ့မ့ၢ်လၢသုးကညီလိၤလိၤ ကွၢ်လိ BGF တဂ့ၤ. မၤပကစၢ်သုး ဖှီၣ်ဂ့ၤနးဂ့ၤ အီၣ်ပကစၢ်မ့ၢ် အီၣ်မိၢ်ဖိဃဲမ့ၢ် တၢ်အံၤကီတအိၣ်ဘၣ်. မုၢ်တနံၤပှၤထံအိၣ် ပှၤထံကဘၣ်အိၣ်လီၤ, ပှၤကီၢ်ပကီၢ်ကဘၣ်အိၣ်လီၤ. ပှၤထံပှၤထံဘၣ်ပှ့ၤကီၢ် ပှၤကီၢ်ပှၤကီၢ်ဘၣ်ပှ့ၤလီၤ. အဃိန့ၣ်န့ၣ် ပကီၢ်သူလ့ၤန့ၣ် ကန့ၢ်အဂီၢ်န့ၣ် အိၣ်လၢနၢ်ပှၤပစုပူၤလီၤ. အတအိၣ်လၢသ့ၣ်စးဖီကလၢ်စုနီတဂၤဘၣ်. အအိၣ်ပှၤလၢအထီဒါတၢ်တဲာ်တဲာ်ဒူဒူဒီး အဝဲန့ၣ် self determination လီၤ. နီၢ်ကစၢ်တၢ်ပၢလီၤသးလီၤ. အဃိန့ၣ် ကီၢ်လါန့ၣ်ပကီၢ်, ကီၢ်ပယီၤန့ၣ်ပကီၢ် ပယီၤလီၤလၢအဆိပကီၢ်ပဟံၣ် ပတၢ် ပဘၣ်က့ၤတုၤလၢပကစၢ်စုပူၤလီၤန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ခဲအံၤန့ၣ် တၢ်ကစီၣ်လၢထံလီၢ်ကီၢ်ပူၤ ယကပာ်ထီၣ်လီၤသုကနၣ်ဘၣ်, ဟ့ၣ်ဘၣ် subscribe share ဟ့ၣ်ဂံၢ်ဘါ ဒ်န့ၣ်အသိး ပပှၤကလုာ်လၢထံလီၢ်ကီၢ်ပူၤသ့ၣ်တဖၣ်စ့ၢ်ကီး ပှၤကိးဒီးတၢ် ပှၤကိးပသံတၢ်လီၢ်တၢ်ကျဲလၢ ကီၢ်လါအပူၤလၢကီၢ်ပယီၤအပူၤန့ၣ် ပှၤမၤသံမၤဝီဒီဒူၣ် ဒီဒူၣ် တၢ်လီၢ်တၢ်ကျဲကျဲ နၢ်ဟူပူၤနီတဘျီ ယတလဲၤတုၤသံကိးမုၢ်နံၤ. အဃိန့ၣ် ယကပာ်လီၤဝံသးစူၤသုကဒိကနၣ်တက့ၢ်နီၤ. တၢ်ဘျုးယွၤဆိၣ်ဂ့ၤသုကိးဂၤဒဲး. ကတဲန့ၢ်သုတၢ်ကစီၣ်လၢကီၢ်ပယီၤ မဆါအံၤ November လါထီၣ် 24 သီ တၢ်ကဲထီၣ်အသးလၢ မုံရွာဒီး စကဲနီၤ, အိၣ်လၢမုံရွာ ကဟဲလီၤလၢစကဲ သုးမီၤစိရိၤအသိလ့ၣ် ဖဲမဆါအံၤ November လါထီၣ် 24 သီ ဂီၤခီ 7 နၣ်ရံၣ် 35 မံးနံး အဆၢကတီၢ်န့ၣ် ဘၣ်တၢ်ဆှၢအီၤလၢမ့ၣ်ပိၢ်နီၤ. တၢ်ဆှၢအီၤလၢ ကွ့ပ့းတီအသဝီဒီး ဘိုမင်းကြီးကင်းအသဝီအကဆူးန့ၣ်တဘျီ တုၤလၢ တုၤ 9 နၣ်ရံၣ် မံးနံး 30 အဆၢကတီၢ်န့ၣ် ကိးဝဲသဝီအမံၤလၢ အလကပ အသဝီဒီး ဝမ်ပံး အသဝီအကဆူးဖဲန့ၣ်န့ၣ် ဘၣ်တၢ်ဆှၢအီၤမ့ၣ်ပိၢ်တဘျီ. တၢ်ဆှၢအီၤမ့ၣ်ပိၢ်ခံဘျီန့ၣ် မ့ၢ်ဝဲဒၣ် PDF ဖိသၣ်ဖီၣ်လီၤအစုယဲၢ်ဖု အတၢ်ဆှၢအီၤမ့ၣ်ပိၢ်နီၤ. အဝဲအသိလ့ၣ်လွံၢ်ဆိန့ၣ် ဘၣ်ဒိ တကးဒံးဘၣ် သုးမီၤစိရိၤအသုးဖိ ဘၣ်ဒိဒီးအသံသ့ၣ်တဖၣ်အိၣ် ပသ့ၣ်ညါဘၣ်န့ၣ်လီၤ. ဒီးခံတၢ်လီၢ်တတီၤ တဲဝဲဒၣ်လၢ စကဲကီၢ်ဆၣ် လၢ မြင်းမူအကျဲမုၢ်ခိၣ်နီၤ, စကဲဒီး မြင်းမူ ကါကျဲမုၢ်ခိၣ်ဖဲန့ၣ်န့ၣ် လၢမဟါကၣ် မုၢ်နၤခီအနၣ်ရံၣ် 10 လၢ အိၣ်လၢစကဲနီၤ ဟဲလီၤလၢ မြင်းမူ သုးမီၤစိရိၤအသိလ့ၣ် န့ၣ် ဘၣ်တၢ်ဆှၢအီၤလၢမ့ၣ်ပိၢ်နီၤ. ဖဲတၢ်ဆှၢအီၤမ့ၣ်ပိၢ်ဝံၤ တုၤလၢမဆါအံၤဂီၤခီနီၤ 8 နၣ်ရံၣ်အဆၢကတီၢ်န့ၣ်န့ၣ် အဝဲသ့ၣ်ဟဲလီၤမၤစၢၤဒၣ် သိလ့ၣ်ခံဆိနီၤ. အဝဲသ့ၣ်ကဟဲမၤရှဲပျီ မ့ၣ်ပိၢ်ဟဲလီၤဝဲသိလ့ၣ်ခံဆိန့ၣ် ဘၣ် မြင်းမူ PDF အတၢ်ဆှၢအီၤလၢမ့ၣ်ပိၢ်အဃိ သုးမီၤစိရိၤအသုးဖိသံကွံာ်ယဲၢ်ဂၤ ဘၣ်ဒိသၢဂၤနးနးန့ၣ်လီၤ. အသိလ့ၣ်တစိၤဟးဂီၤခဲလၢာ် ပသ့ၣ်ညါဘၣ်န့ၣ်လီၤ. ဒီးခံတၢ်လီၢ်တတီၤ တဲဝဲဒၣ်လၢ မကွ့ကီၢ်ဆၣ် လၢ မြိုင် အဝ့ၢ်ကပၤနီၤ ဖဲ November လါထီၣ် 24 သီ မဆါအံၤဂီၤခီ 9 နၣ်ရံၣ်အဆၢကတီၢ်နီၤ ဘၣ် သုးမီၤစိရိၤ ဟဲပိာ်ဝဲအခံနီၤ သိလ့ၣ်ယဲၢ်ဆိ, သိလ့ၣ်ယဲၢ်ဆိန့ၣ် ဟဲတီၢ်ဝဲဒၣ်ရ့ၣ်နီၣ်နီၤ. ဖဲန့ၣ်န့ၣ် မြိုင် PDF အတၢ်ဆှၢအီၤလၢမ့ၣ်ပိၢ်အဃိ သုးမီၤစိရိၤအပှၤသံကွံာ်သၢဂၤ ဘၣ်ဒိသ့ၣ်တဖၣ်အိၣ်အါမး ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢလီၢ်ခံတတီၤ တဲဝဲဒၣ်လၢ မကွ့ကီၢ်ဆၣ် လၢကၠီအဝ့ၢ်ဒီး ကလဲၤဝဲလၢ ဂန့်ဂေါ အဝ့ၢ်နီၤ သုးမီၤစိရိၤ သိလ့ၣ် ဆိုင်ကယ်နီၤ ဟဲလီၤဃုခိၣ်, အဝဲသ့ၣ် ဟဲလီၤဝဲဖဲမဆါ November လါ 24 သီ ဂီၤခီ 8 နၣ်ရံၣ် 30 မံးနံးအဆၢကတီၢ်နီၤ လဲၤဝဲတုၤလၢ ပိာ်ညၣ်ကစၢၢ်အခီၣ်ထံးဒီး ယီ YDF အတၢ်ဆှၢအီၤလၢမ့ၣ်ပိၢ် အတၢ်ခးအီၤလၢတူၢ်မံၤအဃိ သုးမီၤစိရိၤအပှၤသံကွံာ်အဂၤ 10 ဘၣ်ဒိသ့ၣ်တဖၣ်အိၣ်နီၤ, ယီ YDF အဝဲသ့ၣ်အသုးဖိသ့ၣ်တဖၣ် တၢ်ဘၣ်ဒိဘၣ်ထံးတအိၣ် ဂုၤကွံာ်အခံန့ၣ် ပသ့ၣ်ညါဘၣ်န့ၣ်လီၤ. ခံတၢ်လီၢ်တတီၤ တဲဝဲဒၣ်လၢ မါဒလ့ကီၢ်ဆၣ်နီၤ, လၢမါဒလ့ဝ့ၢ်အလီၢ်ခံ ကိးဝဲဒၣ်ကျဲမုၢ်ခိၣ် 41 နီၤ, ဈေးအမံၤမ့ၢ်ဝဲဒၣ် မိုးကောင်းဈေး ဖဲန့ၣ် သုးမီၤစိရိၤအသိလ့ၣ်တခိၣ် ဟဲပှ့ၤအီၣ်ဒၣ် အသုးဖိသ့ၣ်တဖၣ်ပာ်နီၤ, ဟဲပှ့ၤအီၣ်ဒၣ်အခါန့ၣ်န့ၣ် ဘၣ်တၢ်ကွံာ်နုာ်သိလ့ၣ်ကိးညါ တၢ်ကွံာ်နုာ်အီၤလၢမ့ၣ်ပိၢ်အဃိ သုးမီၤစိရိၤအပှၤသံကွံာ်ခံဂၤ ဘၣ်ဒိသၢဂၤနီၤ, ဖဲတၢ်ကပိာ်တၢ်ကပၤဖဲန့ၣ်န့ၣ် ဝဲအိၣ်ဒၣ်ဘၣ်ဒိတဂၤ, သုးမီၤစိရိၤအသုးဖိဟးခးဝံၤဝီၤဒၣ်အဃိ ဝဲဟဲပှ့ၤအီၣ်ဒၣ်အပိာ်မုၣ် ဘၣ်ဒိလၢကျိချံခံဂၤနီၤ, လၢ ဝ့ၢ်ဖိဘၣ်ဒိသၢဂၤအဃိ ဝဲမၤဒၣ် GZP မါဒလ့ အဝဲဃ့ကညးနီၤ, ဃ့ကညးဝဲ ပသ့ၣ်ညါဘၣ်တၢ်ကစီၣ်န့ၣ်လီၤ. လီၢ်ခံတၢ်ကစီၣ်တတီၤ တဲဝဲဒၣ်လၢဝ့ၢ်တကူၣ်ကီၢ်ဆၣ် လၢဘိၣ်တထးအဝ့ၢ် ကျဲမုၢ်ခိၣ် 54 အိၣ်ဝဲဖဲန့ၣ်နီၤ, အမံၤမ့ၢ် မၤဖီမံအၣ်နီၤ, အဝဲအသးအိၣ်ဒၣ် 19 နံၣ်န့ၣ်လီၤနီၤ. ဖဲနိၣ်ဝ့ဘၢၣ်လါ 22 သီ မုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်န့ၣ် ဘၣ်တၢ်ဟဲဖီၣ်ဒီးအပၢ်ခံဂၤနီၤ, သုးမီၤစိရိၤအပှၤဟဲဒီးသိလ့ၣ်သၢစိဒီးတၢ်ဖီၣ်, တၢ်ဖီၣ်ဝံၤဒီး နိၣ်ဝ့ဘၢၣ်လါ 22 သီ မုၢ်နၤခီ 12 နၣ်ရံၣ်အဆၢကတီၢ်န့ၣ် အပၢ်န့ၣ်ဘၣ်တၢ်ပျၢ်လီၤကွံာ်အီၤ နိၣ်ဝ့ဘၢၣ်လါ 23 သီ ဟါခီ အဆၢကတီၢ်န့ၣ်န့ၣ် တၢ်ဟ့ၣ်န့ၢ်အီၤတၢ်ကစီၣ်လၢအဖိခွါန့ၣ်သံကွံာ်လံနီၤ. နိၣ်ဝ့ဘၢၣ်လါ 24 သီ မဆါအံၤ ဘၣ်တၢ်ပာ်လီၤန့ၣ်န့ၣ် အဖိသၣ်အစိၣ်န့ၣ်န့ၣ် ဝဲကွၢ်တန့ၢ်ဘၣ်, ဝဲဒိတၢ်ဂီၤတန့ၢ်ဘၣ်, ဝဲကဘၣ်မၤန့ၢ်အီၤ အစိၣ်အခါအနါန့ၣ် ဝဲမၤန့ၢ်အီၤ သုးမီၤစိရိၤအပှၤသ့ၣ်တဖၣ်တအဲၣ်ဘၣ်နီၤ, ခီၣ်ခီၣ်တဃာ်ဝဲအခိၣ် ဒီးမ့ၢ်ဝဲကူၣ်လီၤတဘျီဃီလၢယံာ်ဝ့လီၤနီၤ. ပသ့ၣ်ညါဘၣ်တၢ်ကစီၣ်န့ၣ်လီၤ. ဝဲဒိကနၣ်တၢ်ဖိခဲလၢာ်တၢ်ဘျုး.